နၤလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်, တနၤညါအံၤဟံးန့ၢ်တၢ်ကစီၣ်လၢ PPTV အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢ อิหร่านโจมตีโรงไฟฟ้า โรงงานผลิตน้ำจืดคูเวต เสียชีวิตหนึ่งราย အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ Iran ခးဟးဂီၤဝဲဒၣ် ကူဝ့း အလီၢ်မ့ၣ်တၢ်လီၢ်, ဝံၤဘျီဒုဒီး ခးဟးဂီၤကဒီးဝဲဒၣ် တၢ်ပှဲၤထံအလီၢ်န့ၣ်လီၤ. ဒီးလၢတၢ်ခးဃီၤဝဲဒၣ်တၢ်လီၢ်ခံတီၤအံၤန့ၣ်ဒီး ဘၣ်သံဝဲဒၣ် ပှၤတဂၤလၢကူဝ့းအကီၢ်ပူၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 30 3 2026 ဖဲမုၢ်ဃ့လီၤ 2 နၣ်ရံၣ် 35 မံးနံး, ပမ့ၢ်ဘၣ်ကွၢ်လၢတၢ်ကစီၣ်န့ၣ်ဒုး အဝဲ Iran ဒုးပှၤအစုၣ်အပျၢ်တလီၤစှၤဘၣ်နၤဧၢ, ယကတၢ်တသ့ဘၣ် ပလဲၤခးအီၤ အကီၢ်န့ၣ် ထူၣ်ဖျိတဂံၢ်တဂၢၢ်ဒီဒူၣ်ဒီထၢန့ၣ် အကျိချံပှၤသၣ်ခးတၢ်အိၣ်ဒံးနၤ မ့တမ့ၢ်ဘၣ်ဃီန့ၣ် မ့ၢ်ပှၤလဲၤခးအီၤန့ၣ် အတၢ်တဘၣ်ဆၢဘၣ်ဃီဧါ, ဒ်လဲၣ်ဒုးတဲတဘၣ်ဘၣ်တၢ်တခါန့ၣ်, တၢ်ကစီၣ်ကွဲးဝဲဆူမဲာ်ညါ တဲဝဲဒၣ်လၢတနံၤညါအံၤ လါထီၣ်သီ 30 နံၤဒီး လၢကူဝ့းတကပၤန့ၣ် အဝဲပာ်ဖျါထီၣ်ဝဲ တဲဝဲဒၣ်လၢ Iran ခးဃီၤဝဲဒၣ်အမျိာ်သၣ်ယူၤ လၢကူဝ့းအကီၢ်န့ၣ်ဒီး ခးလီၤဝဲဒၣ်လၢလီၢ်မ့ၣ်အတၢ်လီၢ်, ဝံၤဘျီန့ၣ်ဒီးလၢတၢ်ပှဲၤထံအလီၢ်, တၢ်လၢတၢ်ပှဲၤထံန့ၣ် တမ့ၢ်လၢ မကိးမကးဘၣ် အကဲဝဲဒၣ် โรงงาน ဖးဒိၣ် လၢဒုးကဲထီၣ်ဝဲဒၣ်ထံအဟီဆူထံအဘျါန့ၣ်, ဘၣ်မနုၤအဃိသတးလဲၣ် လၢန့ၣ်တကပၤန့ၣ်ဒီး ထံကျိထံကွာ်လၢပှၤကသူထံဘျါတအိၣ်ဘၣ်အဃိန့ၣ် ခီဖျိလၢ technology တၢ်လဲၤထီၣ်လဲၤထီအဃိ ပှဲၤက့ၤဝဲဒၣ်ထံလၢအဟီန့ၣ် ဒုးကဲထီၣ်က့ၤဝဲဒၣ်ထံလၢအဘျါ ဒ်သိးဒီးပှၤသူဝဲကသ့အဂီၢ်န့ၣ်လီၤ. ဒီးလၢတၢ်ခးလီၤတဘျီညါအံၤ လဲၤဘၣ်သံဝဲဒၣ်ပှၤမၤတၢ်လၢ โรงงาน ပူၤတဂၤ, တၢ်ပှၤတဂၤအံၤန့ၣ် ဒ်တမ့ၢ်ပှၤကူဝ့းဘၣ်, မ့ၢ်ဝဲပှၤ India လၢအလဲၤတူၢ်ငါဝဲဒၣ်လၢကူဝ့းအကီၢ်န့ၣ်လီၤ. မ့မ့ၢ်လၢတၢ်သူၣ်ထီၣ်သ့ၣ်တဖၣ်န့ၣ်ဒီး ဟးဂီၤဖးအါညါ, အဝဲန့ၣ်လၢကူဝ့းတကပၤအတၢ်ပာ်ဖျါ, ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါလိၤလိၤလၢလီၢ်မ့ၣ်အဂံၢ်ဘါလၢကူဝ့းန့ၣ် အဝဲပာ်ဖျါဝဲဒၣ်ကကးအံၤ တဲဝဲ อาคารบริการของโรงไฟฟ้า และโรงงานผลิตน้ำจืดถูกโจมตี ซึ่งเป็นส่วนหนึ่งของการรุกรานของอิหร่านต่อรัฐคูเวต ส่งผลให้คนงานชาวอินเดียเสียชีวิตหนึ่งราย และอาคารได้รับความเสียหายอย่างมาก ကူဝ့းအလီၢ်မ့ၣ်ဂံၢ်ဘါပှၤဘၣ်မူဘၣ်ဒါခိၣ်န့ၣ် အဝဲတဲဝဲဒၣ်လၢ โรงงาน အံၤန့ၣ် ဘၣ်တၢ်ခးဟးဂီၤဝဲဒၣ်, ဒ်သိးယတဲဖဲမုၢ်ကၢၢ်န့ၣ် လီၢ်မ့ၣ်အဂံၢ်ဘါအလီၢ် ဒီးတၢ်ပှဲၤထံအလီၢ်, အဃိန့ၣ်ဒီး တဲဝဲဒၣ်ပှၤသံတဂၤ ဒီးတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ် အဝဲအံၤန့ၣ်ဒီးမ့ၢ်ဝဲဒၣ် Iran အတၢ်မၤအၢမၤနး ထံကီၢ်လၢအအိၣ်ဘူးဒီး အဝဲဒၣ်အီၤသ့ၣ်တဖၣ် ဒ်အမ့ၢ်ကူဝ့းအကီၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ทีมงานด้านเทคนิค และทีมรับมือเหตุฉุกเฉิน ถูกส่งไปยังที่เกิดเหตุทันที เพื่อจัดการกับผลกระทบหลังการโจมตี တဲဝဲဒၣ်တုၤမ့ၢ်လၢဘၣ်တၢ်ခးဃီၤဝဲဒၣ်လၢ Iran အကျိမျိာ်သၣ် ဟဲလီၤတဲာ်ဒုးကဲထီၣ်တၢ်သံဒီးတၢ်ဟးဂူာ်ဟးဂီၤဘျီန့ၣ်ဒီး ပှၤဘၣ်မူဘၣ်ဒါလၢကူဝ့းတကပၤန့ၣ်ဒုး ကရီလဲၤဝဲဒၣ်ဆူတၢ်ကဲထီၣ်သးအလီၢ် technical သ့ၣ်တဖၣ်န့ၣ် ဝံၤဘျီန့ၣ်ဒီး အဝဲတဲဝဲဒၣ်လၢ เพื่อจัดการกับผลกระทบหลังการโจมตี เพื่อให้มั่นใจว่าการดำเนินงานจะดำเนินต่อไปตามปกติ ဒ်သိးဒီး technical လဲၤဝဲဒၣ်သ့ၣ်တဖၣ်န့ၣ် စဲးဖီကဟၣ်သ့ၣ်တဖၣ်သုတဘၣ်ပတုာ်ကွံာ်အတၢ်မၤတဂ့ၤအဂီၢ် အသုဝဲလဲၤဝဲဒၣ်ဒ်သိးဒီး ကဒုးဟူးဒုးဂဲၤကဒီးဝဲဒၣ်စဲးဖီကဟၣ် အတၢ်ဖံးတၢ်မၤန့ၣ်လီၤ. ဘၣ်မနုၤအဃိသတးလဲၣ် တၢ်လၢလီၢ်မ့ၣ်မ့ၢ်ဂ့ၤ တၢ်ပှဲၤထံအလီၢ်သ့ၣ်တဖၣ်မ့ၢ်ဂ့ၤန့ၣ် နအိၣ်ပတုာ်တသ့ဘၣ်. လီၢ်မ့ၣ်မ့ၢ်ပတုာ်န့ၣ် တၢ်ကကိးပှၤသူမ့ၣ်အူတသ့ဘၣ်. မုၢ်ကျိၤဝဲၤကွာ် တၢ်ဘၣ်ဒိဘၣ်ထံးလၢထံကီၢ် ကဟးဂီၤဒိၣ်ဒိၣ်မုၢ်မုၢ်, ဝံၤဘျီလၢထံသနာ်က့ မ့ၢ်တဟဲဘၣ်, ထံဘျါမ့ၢ်တအိၣ်ဘၣ် မ့ၢ်အိၣ်လၢထံဟီန့ၣ်ဒုးတကဲထီၣ်ဘၣ်. အဃိသတးဒီးတၢ်ဟးဂီၤအလီၢ်ခံတီၤန့ၣ် မ့ၢ်တၢ်လၢအမၤဘၣ်ဒိဘၣ်ထံးဘၣ် ကူဝ့းဒိၣ်မးန့ၣ်လီၤ. အဃိ စဲးဖီကဟၣ်လၢအစံၣ်တရံးအသး လၢတၢ်လီၢ်ခံတီၤအံၤန့ၣ် နဒုးပတုာ်အီၤတသ့ဘၣ်. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ Iran ยังไม่มีคำแถลงอย่างเป็นทางการต่อเหตุการณ์ที่เกิดขึ้น လၢ Iran တကပၤန့ၣ်ဒုး ပသနၢ်ဟူအသုဝဲသ့ၣ်တဖၣ်ပာ်ဖျါထီၣ်တၢ်ဂ့ၢ်တၢ်ကျိၤတဘျီအံၤနီတမံၤဒံးဘၣ်. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢเมื่อวันที่ 29 มีนา กระทรวงกลาโหมคูเวตกล่าวว่า ตรวจพบขีปนาวุธ 14 ลูก และโดรนจำนวน 12 ลำ ในน่านฟ้าคูเวต ဖဲမဟါတနံၤန့ၣ်ဒီး လၢကူဝ့းအတၢ်ဒီသဒၢဝဲၤကျိၤပာ်ဖျါထီၣ်ဝဲဒၣ် ထံၣ်န့ၢ်ဝဲ မျိာ်သၣ်ယူၤ 14 ဖျၢၣ် ဒီး drone 12 ဘ့ၣ် ဟဲယူၤဝ့ၤဝီၤဝဲဒၣ်လၢကူဝ့းအမူကပိာ်လိၤ ဝံၤဘျီန့ၣ် တဲဝဲဒၣ် และโดรนหลายลำกำลังโจมตีค่ายทหาร ทำให้ทหารได้รับบาดเจ็บกว่า 10 นาย ဒီး drone သ့ၣ်တဖၣ်န့ၣ်ဒီး ယူၤစုးထံၣ်လီၤဝဲဒၣ်အသးလၢသုးအတၢ်လီၢ် ဘၣ်ဒိပှၤသုးဖိအဂၤ 10 พวกเขาถูกนำตัวส่งโรงพยาบาล เพื่อเข้ารับการรักษาพยาบาลแล้ว ပှၤလၢအဘၣ်ဒိသ့ၣ်တဖၣ်န့ၣ်ဒီး ဘၣ်တၢ်ဆှၢလၢတၢ်ဆါဟံၣ် ဒီးအသုဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်တၢ်ကူစါယါဘျါလံ. ဝံၤဘျီကွဲးဝဲဒၣ် ด้านกระทรวงการต่างประเทศของกาตาร์ประณามอย่างรุนแรงที่สุดต่อการรุกรานอันโหดร้ายของอิหร่าน ที่พุ่งเป้าไปยังค่ายทหาร โรงไฟฟ้า และโรงงานน้ำจืดในคูเวต ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ လၢကါတၢ်သနာ်က့ အဝဲထီဒါဝဲဒၣ်အံရၣ်ဒူဒူတဲာ်တဲာ်ဖျုးဖျုးလီၤ လၢအံရၣ်အတၢ်ပျၢ်ဃီၤဝဲဒၣ်မျိာ်သၣ်ဒီး drone သ့ၣ်တဖၣ်လၢသုးအတၢ်လီၢ် လၢလီၢ်မ့ၢ်အတၢ်လီၢ် ဒီးတၢ်ပှဲၤထံးအလီၢ်သ့ၣ်တဖၣ်လၢကူဝ့း ဘၣ်ဟးဂီၤကွံာ်ဝဲဒၣ် ကါတၢ်သနာ်က့ တူၢ်ဝဲဒၣ်တန့ၢ်စ့ၢ်ကီးဘၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ กระทรวงการต่างประเทศเน้นย้ำถึงความจำเป็นในการหยุดยั้งการรุกรานที่ไม่เป็นธรรมของอิหร่านต่อรัฐมิตรประเทศ ဝံၤဘျီန့ၣ်ဒီး ထံဂုၤကီၢ်ဂၤဝဲၤကျိၤပာ်ဖျါထီၣ်ဝဲဒၣ် တဲဝဲဒၣ်လၢအလီၢ်အိၣ် လၢပကဘၣ်ပတုာ်ကွံာ်အံရၣ် အတၢ်မၤအၢမၤနး မၤနးမၤကျံၤထံကီၢ်လၢအအိၣ်ဘူးဒီးပှၤသ့ၣ်တဖၣ်အံၤန့ၣ် และในบริบทนี้ กาตาร์ยืนยันถึงความเป็นน้ำหนึ่งใจเดียวอย่างเต็มที่กับรัฐคูเวต ဘၣ်ဃးဒီးတၢ်ခးဝဲဒၣ်ကူဝ့း အလီၢ်မ့ၢ်လီၢ်ဒီးအတၢ်ပှဲၤထံလီၢ်တဘျီညါအံၤန့ၣ် ကါတၢ်တဲဝဲဒၣ်လၢပဝဲဒၣ် ပပာ်ဖျါထီၣ် ပတၢ်ရ့တံၤရ့သကိး ဘူးဘူးတံၢ်တံၢ် လၢတၢ်သးတဖျၢၣ်ဃီဒီးကူဝ့းန့ၣ်လီၤ. และสนับสนุนมาตรการทั้งหมดที่คูเวตดำเนินการเพื่อรักษาอธิปไตยและความมั่นคงของตน กระทรวงระบุ အဃိသတးဒီးန့ၣ်ဒီး တဲဝဲဒၣ်အသုဝဲသ့ၣ်တဖၣ် ဆီၣ်ထွဲဝဲဒၣ် လၢကူဝ့းအတၢ်ဟူးတၢ်ဂဲၤ လၢတၢ်ကဒီသဒၢလီၤဝဲဒၣ်အနီၢ်ကစၢ်သးလၢကျဲကိးဘိဒဲးန့ၣ်လီၤ. အဝဲန့ၣ် ကါတၢ်အထံဂုၤကီၢ်ဂၤဝဲၤကျိၤ ကတိၤပာ်ဖျါဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးဝဲဒၣ် တဲဝဲတၢ်ဖ့ၣ်ဆၢလၢအကဲထီၣ်ဝဲဒၣ်အသးလၢမုၢ်ထီၣ်ခၢၣ်သးခါခါအံၤ ဆူၣ်ထီၣ်ဝဲဒၣ်ရုစးထီၣ်လၢအမဲရကၤ ဒီးအံၣ်စရ့လးလဲၤနုာ်လီၤခးဝဲဒၣ်အံရၣ်ကီၢ် ဖဲအပူၤကွံာ်န့ၣ် ခါခါအံၤန့ၣ် လၢအံရၣ်ကီၢ်န့ၣ်ဒုး ပှၤသံအါန့ၢ်ဒံးအဂၤ 2000 လံ. ပှၤသံန့ၣ်ဒုးတလိၣ်တဲလၢၤဘၣ် ပၣ်ဃုာ်ဒီးပှၤကူၣ်ဒိၣ်နီၣ်ထီ သုးမုၢ်သံၣ်ဘိ ပှၤကူၣ်ဘၣ်ကူၣ်သ့ ပဒိၣ်ပပှၢ်သ့ၣ်တဖၣ် ဒီဒူၣ်သံဃုာ်စ့ၢ်ကီးဒီး ပှၤကၠိဖိသ့ၣ်တဖၣ် လၢအဂၤ 100 ဘျဲၣ်ဘျဲၣ် 200 ညါ ဝံၤဘျီန့ၣ်ဒီး တၢ်သူၣ်ထီၣ်သနာ်က့လၢအံရၣ်အကီၢ် ဟးဂူာ်ဟးဂီၤဒီဒူၣ်ဒီထၢစ့ၢ်ကီးလီၤ. ဝံၤဘျီကွဲးဝဲဒၣ် กองกำลังอิหร่านตอบโต้ด้วยการโจมตีด้วยโดรนและขีปนาวุธใส่ประเทศอิสราเอลและประเทศในภูมิภาคที่ตั้งฐานทัพสหรัฐ ทำให้มีผู้เสียชีวิตและโครงสร้างเสียหาย พื้นฐานเสียหาย တဲဝဲဒၣ်လၢခီဖျိလၢ အမဲရကၤဒီးအံၣ်စရ့လးလဲၤနုာ်လီၤခးဝဲဒၣ်အံရၣ်န့ၣ်ဒီး လၢအံရၣ်တကပၤသနာ်က့ မၤကၣ်ကဒါက့ၤဝဲအံၣ်စရ့လး ဝံၤဘျီန့ၣ်ဒီး မ့မ့ၢ်လၢအမဲရကၤန့ၣ်ဒီး ပတထံၣ်လၢအံရၣ်ခးကၠိဃီၤမျိာ်သၣ်လၢအကီၢ်ဒံးဘၣ်. ယဆိကမိၣ်တၢ်ခးဝဲတတုၤဘၣ်ခီ ခးဝဲမ့ၢ်တုၤကခးတၢ်ဂီၢ် ဘၣ်ဆၣ်သနာ်က့ဒီး တၢ်လၢအဝဲမၤကၣ်ကဒါက့ၤအမဲရကၤန့ၣ်ဒီး ကယဲၢ်မ့ၢ်အမဲရကၤသုးတၢ်လီၢ် လၢအအိၣ်ဝဲဒၣ်လၢမုၢ်ထီၣ်ခၢၣ်သးသ့ၣ်တဖၣ်န့ၣ် အဝဲခးဝဲဒၣ်ဘျ့လီၤ. အဃိသတးဒီးန့ၣ်ဒီး ဘၣ်ဒိဘၣ်ထံးဝဲဒၣ်ထံကီၢ် လၢအအိၣ်ဘူးလိာ်သးဒီးအံရၣ်သ့ၣ်တဖၣ်ဖးန့ၣ် တၢ်သံတၢ်ဘၣ်ဒိဘၣ်ထံးကဲထီၣ်အါမးစ့ၢ်ကီးန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲမဟါတနွံန့ၣ်ဒီး အမဲရကၤကီၢ်ခိၣ် Donald Trump အဝဲစံးဝဲဒၣ်ကကးအံၤ တဲဝဲဒၣ်လၢ จะระงับการโจมตีโรงไฟฟ้าของอิหร่านเป็นเวลา 10 วัน အဝဲကပတုာ်ကွံာ်ဝဲဒၣ်တၢ်ခးဟးဂီၤဝဲအံရၣ်အလီၢ်မ့ၢ် အသီ 10 တုၤဝဲဒၣ်လၢလါအ့ဖြ့ၣ်ထီၣ် 6 သီ ခဲကတလါ ขณะที่อิหร่านกล่าวว่าจะตอบโต้ด้วยการโจมตีโรงไฟฟ้าของตัวเองทั่วภูมิภาคอ่าวเปอร์เซีย หากโรงงานของตนถูกโจมตี တဲဝဲဒၣ် Iran သနာ်က့ အဝဲတဲဖျါဝဲဒၣ်လၢ ပှၤမ့ၢ်ခးတၢ်လီၢ်မ့ၢ်တၢ်လီၢ်မ့ၢ်ဟးဂူာ်ဟးဂီၤဒီး ကယဲၢ်မ့ၢ်လီၢ်မ့ၢ်တၢ်လီၢ် လၢအအိၣ်သူၣ်လီၤဝဲဒၣ်အသးလၢမုၢ်ထီၣ်ခၢၣ်သးထံကီၢ်သ့ၣ်တဖၣ် လၢပၢၡံယါအပီၣ်လဲၣ်န့ၣ် သးကခးဟးဂီၤကွံာ်ခဲလၢာ်စ့ၢ်ကီးန့ၣ်လီၤ. အဝဲန့ၣ် တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး PPTV လဲၤဟံးန့ၢ်ဝဲဒၣ်လၢ Al Jazeera အတၢ်ကစီၣ်တဘျီကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ် Iran အတၢ်ဟူးတၢ်ဂဲၤ လၢကဲထီၣ်တၢ်ဆူၣ်တၢ်မဲတၢ်ကီတၢ်ခဲ လၢထံကီၢ်လၢအိၣ်ဘူးဒီးအီၤဖဲန့ၣ်သ့ၣ်တဖၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. အတၢ်န့ၣ်ဒုး မၤဝဲဒၣ်အမဲရကၤတသ့ဘၣ်တတုၤဘၣ်အဃိသတးဒီးန့ၣ်ဒီး အဝဲယါနၢၤဝဲဒၣ်လၢ ထံကီၢ်လၢအအိၣ်ဘူးဖဲန့ၣ်သ့ၣ်တဖၣ် ယါဝဲတုၤတုၤလီၤ. ဒီးယကနၣ်တသ့ဘၣ်တခါ ဒ်သိးယတဲဖဲအတိခိၣ်န့ၣ် အဂံၢ်အဘါတလၢာ်နီတဘျီဘၣ်ဒၣ် အကျိချံပှၤသၣ်မ့ၢ်အိၣ်တ့ၢ်ဂ့ၤဆံးအါလဲၣ်ဒုး ပတဲတသ့ဘၣ် လၢဒ်သိးဒီးပသ့ၣ်ညါန့ၣ်ဒုး ခးဝဲဒၣ် ဟဲဖျိးထီၣ်ဒံးထုးထုးလီၤ. အဝဲ လၢကပာ်ဖျါထီၣ်ကွၢ်တၢ်ဂံၢ်စၢ်ဘါစၢ်လၢ ပကဟ့ၣ်အဃၣ်လီၤ ပကဟ့ၣ်အစူလီၤန့ၣ်ဒုး တအိၣ်နီတလဲၤမး တအိၣ်နီတစဲးဒံးဘၣ်စ့လီၤ တစိးဘၣ်. အမဲာ်ညါန့ၣ် အဝဲကတိၤတဲပျံၤတဲဖုးနီၣ်ဆိ အမဲရကၤဒီးအံၣ်စရ့လး ရုၢ်ရုၢ်နီၣ်ဆိဒံး ပကခိးကွၢ်ဒံး မ့ၢ်တၢ်ဒုးတဘျီညါအံၤ ကကွံာ်လဲၤဘျးထီအသးဒံးပှဲၤသီပှဲၤလါလဲၣ်ဒုး ပတဲတသ့ဘၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဂ့ၢ်လၢမုၢ်ထီၣ်ခၢၣ်သး လၢပကဘၣ်ပာ်သူၣ်ပာ်သးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.